ဒီးယမၢအထူယၤမံၤပူၤ, တၢ်တဝီန့ၣ် အန့ၢ်ဘၣ်စ့တမၢဘျဲၣ်မး, အဟဲစံးဘျုးယၤမး အဝဲတဲဝဲ စးသးခုဒိၣ်မးမး အဝဲဒၣ် ဒ်လဲၣ် comment လၢဝဲဒၣ်စး ဒ်လဲၣ် အိၣ်ဘှံး ယစးတၢ်မၤလၢစးဝါန့ၣ်မး စးဟးဃုစ့တဘၣ်ဘၣ်ဝဲဒီး မၢတဘ့ၣ် လၢစးန့ၢ်ဘၣ်လၢစးကစၢ်ဂံၢ်ဘါန့ၣ်, အဃိန့ၣ်ဝဲအဟ့ၣ်လီၤ ယဂံၢ်ယဘါမး, တၢ်ခါန့ၣ် ဝဲဒီး ဒ်သိးအ touch ယၤမး ဝဲဒီး ဝဲတုၤဖဲန့ၣ်န့ၣ် ဒ်သိးယတူၢ်ဘၣ်ဝဲဒၣ် ပှၤကညီန့ၣ် ဒ်သိး ပမုၣ်မး အကစၢ်ဟးဃု ဃု အဃု ကျိၣ်စ့လၢကစၢ်န့ၣ်သ့မး ဝဲဒီး အဝဲသ့ၣ်သးခုအကစၢ်ဖျါ စ့အစ့စၢ်န့ၣ် ပတတဲဘၣ် တမ့ၢ်ဒၣ် ကစၢ် ကစၢ် แบบ ความสามารถ န့ၣ်လီၤ, ကစၢ် မၤလၢကစၢ်ဂံၢ်ကစၢ်ဘါ လၢကစၢ်ဂံၢ် တၢ်သ့တၢ်ဘၣ်န့ၣ် အဝဲန့ၣ် အဖျါလၢကစၢ်မး တၢ်ခါန့ၣ် ဂ့ၤကတၢၢ်လီၤ အဃိန့ၣ်ဝဲ ယတူၢ်ဘၣ်န့ၣ် ဝဲဒီးယဆၢတဲာ်လၢ ယဘၣ်သးမၤဝဲဒၣ်တၢ်ခါဟဲမး ယထံၣ် န passion လၢလဲၣ်နီၤ ဒ်မ့ၢ်တဲဘၣ်န့ၣ် အမဲာ်ချံထီတအၢဒံး Hello ယၤန့ၣ်အိၣ်မူယိယိဖိနီၢ်မ့ၢ်နီၤ အဝဲန့ၣ် ဒ့မုၣ်ဘံ ပှၤသ့ၣ်ညါလၢ ချံဖိကစၢ်နီၤ the founder of ချံဖိနီၤ အဝဲဝဲအံၤဟီဒ်န့ၣ် အဝဲဒၣ် very smart brain behind ချံဖိ ယစ့ၢ်ကီးနီၤ အဝဲဖိခုကဲဝဲဒၣ်ယသကိးအပုၢ် အဃိန့ၣ်န့ၣ် တနံၤညါယဟဲဟးလၢအဝဲသ့ၣ်အိၣ်အစဲးန့ၣ်လီၤ အဲၣ်မးယကပျးသုတဖၣ်နီၤ ဒီးယတၢ်သံကွၢ်အိၣ်သၢဖျၢၣ်နီၤ ယအဲၣ်ဒိးသံကွၢ်ဝဲဒၣ်ဒ့မုၣ်ဘံဒီးဖိခု ဘၣ်မနုၤဃိလၢနသု ဆၢတဲာ်လၢသုကမၤ business လၢသုနီၢ်ကစၢ်လဲၣ်မးနီၤ ဘၣ်မနုၤဃိနတဆိကမိၣ်လၢနကဟးကဲနပှၤပျဲၢ်ဘၣ်လဲၣ် မ့ၢ်ဧါနီၤ တၢ်ကွၢ်ကူၣ်သ့အိၣ်တနီၤနီၤန့ၣ် လဲၤကဲ လဲၤမၤတၢ်လၢ တၢ်ဆါဟံၣ်ဧါ လဲၤကဲသရၣ်မုၣ်ဧါ အါက့ယဲၢ်န့ၣ်မးနီၤ ဘၣ်ဆၣ်န့ၣ် နအိၣ်လၢယိၤကီၢ်န့ၣ် ဘၣ်မနုၤဃိ နဆၢတဲာ်လၢနကမၤနကစၢ် business ဘၣ်န့ၣ် နမၤအီၤ successfully လဲၣ်နီၤ နတဲပျဲယၤစဲးသ့ဧါ ယၤန့ၣ် တဃိန့ၣ် ယၤလၢကမၤဝဲဒၣ်ကစၢ် business န့ၣ် ပတမ့ၢ်ပ plan ဘၣ်ဘၣ်နီၤ ပ plan ဘၣ်ဘၣ် ဝံၤဝဲန့ၣ် ဟဲကဲ nurse ဟဲကဲ nurse ဝံၤဝဲန့ၣ် ဟဲကဲ ဆါတၢ် ဝံၤဝဲန့ၣ် ယနီၢ်န့ၣ် အလဲၤလၢ Australia နီၤ ဝံၤဝဲဒီးအဝဲန့ၣ် အဆါဆ့ကၤကညီဝဲဒီး ဝဲဒၣ်ယကဟဲက့ၤအလီၢ် တၢ်ခါန့ၣ် မ့ၢ်ဟဲက့ၤအလီၢ်ဝဲဒီး ယကဲ nurse တ့ၢ်ဝဲဒီး ယဆါဆ့ကၤကညီက့ၤ ခံခါခံမံၤ မ့ၢ် ဝဲတုၤလၢဝဲဒၣ်အိၣ်တဝီဝဲဒၣ်ပက ယအဲၣ်ဒိးဟဲက့ၤအိၣ်လၢယဟံၣ် ဘၣ်လဲၣ်ဒ်သိး ပညီထါတၢ်ဖိန့ၣ် အိၣ်လၢယဟံၣ် ဝဲယကစၢ်ဟီဒီး ယကဲ nurse လၢမဲၢ်ဆီးအယံၤမးနီၤ အယံၤဝဲ ယဆိကမိၣ်ယက့ၤအိၣ်လၢမဲၢ်ရမၣ်ဝဲဒီး ယအိၣ်ဘှံးတလါမး ဝဲဒီးယကစးထီၣ်တၢ်မၤလၢမဲၢ်ရမၣ်နီၤ ပမၤလၢတပီၢ်တၢၢ်န့ၣ်မး ပလဲၤဟံးန့ၢ်တၢ်ဖိတၢ်လံၤလၢကစၢၢ်ကျါဒီး ပဟဲက့ၤဆါဘျီန့ၣ် ဖဲန့ၣ်ခါန့ၣ် အိၣ်ဒီး အိၣ်ထီၣ် ဖဲန့ၣ်ခါန့ၣ် မ့ၢ်တဲတပညါဘၣ်ဒ်မးနီၤ ပလဲၤအိၣ်ထီၣ်ဖဲမး ပတီၢ်ဒၣ်ကါကလၢခံ ပလဲၤအီၣ်ဘူၣ်တၢ်နၤတၢ် လၢ ဘီကီးန့ၣ် ဟ့ၣ်လီၤသးဒီဒူၣ်က့မးနီၤ ဝဲဒီးပညီသ့ၣ်ညါအါထီၣ်ကွၢ်ဝဲဒီး ယကွၢ်ဝဲဒီး မ့ၢ် okay ဧါ အ okay လီၤမးဒီး လဲၤတၢ်ဟဲဝဲနုာ်မးနီၤ ဝဲဒီး ပစးထီၣ်မၤလၢ แบบ full time တၢ်နတၢ်ဖဲဖဲန့ၣ် အကဲ နအဲၣ်အီၤက့ ဘျီအကဲတၢ်လၢ နပာ်ဖျါလၢတၢ်သ့က့ ဘျီန့ၣ် အကဲတၢ်ဟဲနုာ်တခါက့နီၤ ကျိၣ်စ့တၢ်ဟဲနုာ်တခါက့ ယမၤစၢၤဘၣ် ပညီ တၢ်ဆူးတၢ်ဆါသ့ၣ်တဖၣ်နီၤ ယပာ်ကဖိလၢသးဝဲ ယအတူၢ်ဘၣ်ယမုာ်တဖီတၢၢ်လီၤ ဖဲယကဲ nurse န့ၣ် ဘၣ်လဲၣ် ယတူၢ်ဘၣ်လၢယမၤစၢၤဘၣ်ပညီ လၢအတၢ်ဆူးတၢ်ဆါဘျါအံၤန့ၣ်မးနီၤ ယဝဲ ယဟဲမၤဝဲဒၣ် တၢ်ကူတၢ်ကၤတခါအံၤ တမ့ၢ်ပညီတဂၤဘၣ်မး ယမၤစၢၤဘၣ်ပညီဒီတဝီ တမ့ၢ်တဝီတဖျၢၣ်ဘၣ် ခံတဝီသၢတဝီလၢကံၢ်မဲၢ်ဆှၢမးန့ၣ် ပသ့ၣ်ညါယၤက့မးနီၤ ခီမ့ၢ်သိး ပလဲၤဟးအိၣ်သကိးလၢဟံၣ်နီၤ ဖဲနီၤ လၢအဖၢကရယၤသ့ၣ် မဲၢ်ဟီၣ်သီးလ့ ပသ့ၣ်ညါလိာ်သးဒီဒိၣ် ဝဲဒီးယကွၢ်န့ၣ် ပကညီလၢအလိၣ်ဘၣ်တၢ်မၤဝဲဒီးတၢ်ထါဟါန့ၣ်မး အအိၣ်အါတပှၢ် ယဝဲန့ၣ် ဝဲယဟဲဆါထီၣ်န့ၣ် ဝဲဒီး ပညီလၢအထံၣ်ဘၣ်အလၢအပှဲၤန့ၣ် အိၣ်အါတပှၢ် အဃိန့ၣ် ယစးထီၣ်ဆါဆ့ကၤလၢပျၢၤမး တဃိန့ၣ် ဆ့ကၤလၢပျၢၤန့ၣ် တဘ့ၣ်ယဲၢ်ပီလီၤမး ခဲန့ၣ် တဘ့ၣ်ခံမၢသၢမၢလံ ဝဲဒီး ယတူၢ်ဘၣ်မး မ့ၢ် တၢ်ယသ့ၣ်ညါလၢဝဲဒၣ် ဆ့ကၤတခါအံၤ ပညီထါဝဲတအိၣ်လၢၤဘၣ် တၢ်ယဟးဃုယမၢပညီထါန့ၢ်ယၤန့ၣ် တအိၣ်လၢၤဘၣ် ပညီလၢထါဝဲသ့ဒီး အသးပှၢ်လံယဲန့ၣ်မး အဃိန့ၣ် ယသ့ၣ်ညါဘၣ် ယသ့ၣ်ညါလၢ တနံၣ်ဆူညါန့ၣ် အပှ့ၤန့ၣ်ကဂ့ၤထီၣ်ဒ်န့ၣ် ဝဲဒီး ပဟဲမၤတၢ်ဟဲ အဝဲ ယအဲၣ်ဒိးတဲတမံၤန့ၣ်မး တၢ်လၢ cure န့ၣ် အဂ့ၤလီၤ. နမၤဘျါဝဲညီန့ၣ်ဂ့ၤလီၤ. ဘၣ်ဆၣ်သနာ်က့ intervention န့ၣ် အရ့ဒိၣ်မးနီၤ. အဃိန့ၣ် ဒ်သိးလၢပှၤကညီအိၣ်ဒီးတၢ်ဖံးတၢ်မၤ အိၣ်ဒီးသူၣ်ဖှံသးညီ ကွၢ်ထွဲဟံၣ်ဖိဃီဖိသ့န့ၣ် အကဲဝဲဒၣ် intervention. အဝဲန့ၣ်နဂ့ၤဒိၣ်န့ၢ်ဒံးတၢ်ယါဘျါန့ၣ်မးနီၤ. အဝဲန့ၣ်ကဲဝဲဒၣ်ချံဖိ ဒ့မုၣ်ဘံအတၢ်ဒုးတၢ်တဲာ်တခါနီၤ. နအဲၣ်ဒိးတဲအါမံၤမံၤယါဘၣ်ဃးဒီး business နသုဒုးအိၣ်ထီၣ် ညီနုၢ်ဒုးအဝဲ အီၤဒီးအဝဲသနာ်ဘၣ်လၢကဒီးတၢ်ဆဲးဃံပိာ်မုၣ်မးနီၤ. ဝဲဒၣ်ဒုး support လီၤ. အခါဃ့တမံၤယန့ၢ်ဘၣ်တၢ်မၤလိလၢဒ့မုၣ်တဲန့ၣ်မးနီၤ. နစးထီၣ်ကိးမံၤဒဲးန့ၣ် အဝဲတၢခံသၢဘျီ တမ့ၢ်လၢကွံာ်လီၤကျိၣ်ကွံာ်လီၤစ့ တထံၣ်ဃီဘၣ်သ့ၣ် နစးထီၣ်ဆိကယီကယီ ဒ်သိးအဝဲမၤ nurse ခါန့ၣ် အဝဲမၤဝဲကဲန့ၣ်သ့ယံမးနီၤ. တၢ်ဟ့ၣ်ကူၣ်ဖးဂ့ၤညါ အဲၣ်စူလီၤ ဝဲယမၢအထူယၤမံၤပူၤ တၢ်တဝီန့ၣ် အန့ၢ်ဘၣ်စ့ 10000 ဘျဲၣ်မး အဟဲစံးဘျုးယၤမး အဝဲတဲဝဲ စးစးဃုဒိၣ်မးမး ဝဲဒၣ် ဒ်လဲၣ် ခီမ့ၢ်လၢဝဲဒၣ်စး ဒ်လဲၣ် အိၣ်ဘှံး ယစးတၢ်မၤဒီးစးဝါန့ၣ်မး စးဟးဃုစ့တဘၣ်ဘၣ်ဝဲဒၣ် မၢတဘ့ၣ် လၢစးန့ၢ်ဘၣ်လၢစးကစၢ်ဂံၢ်ဘါန့ၣ် အဃိန့ၣ် အဟ့ၣ်လီၤ ယဂံၢ်ယဘါမး တၢ်ခါန့ၣ် ဝဲဒၣ် ဒ်သိးအ touch ယၤမး ဝဲဒီး ပတုၤဖဲန့ၣ်န့ၣ် ဒ်သိးယတူၢ်ဘၣ်ဝဲဒၣ် ပှၤကညီန့ၣ် ဒ်သိး ပမုၣ်မး အကစၢ်ဟးဃု ဃု အဃု ကျိၣ်စ့လၢကစၢ်န့ၣ်သ့မး ဝဲဒီး အဝဲသ့ၣ်သးခု အကစၢ် proud စ့အစ့စၢ်န့ၣ် ပတတဲဘၣ် တမ့ၢ်ဒၣ် ကစၢ် ကစၢ် แบบ ความสามารถ န့ၣ်နီၤ ကစၢ် မၤလၢကစၢ်ဂံၢ်ကစၢ်ဘါ လၢကစၢ်ဂံၢ် တၢ်စံးတၢ်ဘၣ်န့ၣ် အဝဲန့ၣ် အ proud လၢကစၢ်မး တၢ်ခါန့ၣ် ဂ့ၤကတၢၢ်လီၤ အဃိန့ၣ်မး ယတူၢ်ဘၣ်န့ၣ် ဝဲဒီး ယဆၢတဲာ်လၢ ယဘၣ်သးမၤဝဲဒၣ်တၢ်ခါဟဲမး ယထံၣ် န passion အိၣ်ထဲလဲၣ်နီၤ ဒ့မုၣ်တဲဘၣ်န့ၣ် အမဲာ်ချံဆီတအၢဒံး အဃိဒီး ဒီပုၢ်ဝဲၢ်မုၣ်သ့ၣ် ဆၢထၢၣ်လၢကစၢ်ခီၣ်သ့လီၤ. အဝဲကျဲန့ၣ်အိၣ်ဒီဒူၣ် တမ့ၢ်ထဲလၢ စံးဘီယ့တၢ်ဖံးတၢ်မၤဃါတကးဘၣ် ကျဲအခါဃၢၤန့ၣ်အိၣ်ဒီဒူၣ် က့ၤဆိကမိၣ်ထံလီၤနီၤ တၢ်လၢနမၤသ့မတၤလဲၣ် ပဆၢထၢၣ်လၢပကစၢ်ခီၣ်န့ၣ် တမ့ၢ်လၢ ပတနာ်အီၣ်ပဝၤဘၣ် တမ့ၢ်ဘၣ်နီၤ ဝဲခံခါတခါန့ၣ် အါတက့ၢ်တဲဘၣ်ဃးဒီးဟံၣ်ဖိဃီဖိမး အဝဲမ့ၢ်သုဒီမါဝၤခံဂၤ တၢ်မၤသကိးတၢ်န့ၣ် အရ့ဒိၣ်ထဲလဲၣ် ဒ်သိးလၢနတၢ်ဖံးတၢ်မၤတခါအံၤန့ၣ် ကလဲၤထီၣ်လဲၤထီအဂီၢ်န့ၣ်မး နသုဒီမါဝၤ တၢ်ဆီၣ်ထွဲမၤစၢၤလိာ်သး ဟူလိာ်သးန့ၣ်မး အရ့ဒိၣ်ထဲလဲၣ် ဝဲခံဂၤန့ၣ် ဒ်သိး ပထံၣ်ဘၣ်နီၤ ပှၤခံဂၤန့ၣ် ပအဲၣ်လိာ်သးအိၣ် ပအဲၣ်လိာ်သးအိၣ် ပတဲအါလိာ်သးအိၣ်မး တဲဝဲဒၣ်တမံၤတမံၤန့ၣ် အဝဲသ့ၣ်န့ၣ် ယတူၢ်ဘၣ်ဖိခုန့ၣ် အနၢ်ပၢၢ်ယၤမး အနၢ်ပၢၢ်ယၤ ဘၣ်ဝဲ ယအ့န့ၢ်အီၤ အိၣ်တ့ၢ်မး အဝဲ ပသးလီၤခုၣ်မးနီၤ ပသးလီၤခုၣ်ဝဲ ပဟဲအဲၣ်က့ၤလိာ်သးမး ပတဲလၢ sorry နီၤ လၢတနံၤတနံၤဝဲဒီး ပကမၤဂ့ၤမၤဝါဟီၣ်တလီၤယဲန့ၣ်မး ပတဲလိာ်သးထီဘိလီၤမး ယ sorry နီၤ လၢယအ့န့ၢ်နၤမူခိၣ်န့ၣ် ကဲဝဲ ယသူၣ်ယသးဟ့မး တမ့ၢ်လၢယတဲလၢဝဲဒၣ်အနီၢ်နီၢ်ကီၢ်ကီၢ်တမ့ၢ်ဘၣ် ဘၣ်ဝဲန့ၣ် ဒ်သိး ပမၤတၢ်ဝဲဒီး ပအ့န့ၢ်လိာ်သးဝဲ ပသးဟ့ထီၣ်ဒီး ဒ်သိးယၤနီၤ အတကဲဒၣ်ယကဲ ယကဲ ပကညီ control တၢ်ထဲလၢာ်ဝဲ ယ straight အါမး ဝဲဒီး အဝဲန့ၣ် အဝဲနၢ်ပၢၢ်ဝဲယၤလၢဝဲဒၣ်ယ straight အါအဃိန့ၣ် ဝဲဒီး အဝဲန့ၣ် ပာ်ဆူၣ်ပာ်ဆါန့ၣ် ဘၣ်ဝဲပာ်ဆူၣ်ပာ်ဆါန့ၣ် ပအဲၣ်လိာ်သးအိၣ်န့ၣ် အဝဲဒၣ် ကိးတုၤလၢဝဲဒၣ်ပသးလီၤခုၣ်ဝဲဒီး ပဟဲတဲသကိးတၢ်ယဲန့ၣ် တၢ်န့ၣ်အရ့ဒိၣ်ကတၢၢ်လီၤ မ့ၢ် ဘၣ်တဲသကိး အရ့ဒိၣ်မး အဝဲ အစှၤကတၢၢ်န့ၣ်ဒီး ဘၣ်နၢ်ပၢၢ်လိာ်သး ဘၣ်နၢ်ပၢၢ်လိာ်တဂၤဂၤမးနီၤ ဘၣ်မနုၤအဃိလဲၣ် ပှၤကိးဂၤဒဲးလီၤ ကဲသိးဖံးတၢ်မၤတၢ်ဘၣ်ဘျီန့ၣ် stress အိၣ်န့ၣ် အိၣ်န့ၣ်ဘၣ်ဘျီ အဝဲ မ့ၢ်တဲလဲၣ် ယတဲဟးထံၣ်လိၤကဲ အမ့ၢ်လိၤမ့ၢ်ဝံၤလီၤန့ၣ် အဃိန့ၣ် အသးလီၤခုၣ်လီၤအဖိန့ၣ် လၢပခံဂၤတၢ်လဲၤခီဖျိမး ယၤဒီးယဝၤတၢ်လဲၤခီဖျိန့ၣ် ပကဲပိာ်မုၣ်လၢအဝဲမၤတၢ်လၢန့ၣ်လၢန့ၣ်အါမး အဃိန့ၣ် တဘျီခီန့ၣ် ပဘၣ် busy ဘျီ မၤကဲန့ၣ် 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 လၢအဝဲဂီၢ်န့ၣ် အတူၢ်ဘၣ်ဝဲအါခဲလၢာ် တဘျီန့ၣ် အဝဲ တဘျီခီန့ၣ် အဝဲဘၣ် ကဲန့ၣ်နၤသ့ၣ်အိၣ်ကနီၤ အဃိန့ၣ်ဘၣ်နၢ်ပၢၢ် အဃိန့ၣ်ဟံးန့ၢ်တၢ်မၤလိနီၤ အဝဲ တမ့ၢ်လၢအကကဲ rosy ဒ်သိးဖီတၢ်ဆံၣ်ထီဘိမ့ၢ်ဘၣ်နီၤ ပှၤကညီန့ၣ် အိၣ်အဂၤအမျိုးမး ပှၤပိာ်မုၣ်လၢအမၤတၢ်ဆူၣ်မၤတၢ် အမၤတၢ်မုာ်ဝဲသနာ် ဘၣ်ဒီး ဒ်သိးယဖံတဲန့ၣ်နီၤ ယဖံတဲန့ၣ် သးပှၢ်န့ၣ်မ့ၢ်အိၣ်ဟံၣ်အိၣ်ဟံၣ်မုာ်ဘၣ် ဘၣ်လဲၤလၢန့ၣ် ဘၣ်လဲၤကွၢ်ဝဲဒၣ်ပှၤမၤဃုာ် ဘၣ်လဲၤကွၢ်နၤလၢဘျီ မ့ၢ်န ဘၣ်လဲၤတခွဲးဟီၣ်ညၣ်သ့ၣ်မုာ်လီၤ အဃိန့ၣ် အိၣ်ဃိဒိတကဲဘၣ်ဝဲ အိၣ်ယဲလၢသနာ် အဃိန့ၣ် ဘၣ်နၢ်ပၢၢ် ဘၣ်နၢ်ပၢၢ်လီၤသး အဃိန့ၣ် ဟံၣ်ဖိဃီဖိန့ၣ် တၢ်ဃူတၢ်ဖိးန့ၣ် အရ့ဖးဒိၣ်ညါ, နမ့ၢ်တန့ၢ် နမါနဝၤတၢ်ဆီၣ်ထွဲအသ့ၣ်တလိၣ်ဘၣ်မ့ၢ်နီၤ, နမၤသ့, ဘၣ်ဆၣ်နမ့ၢ်န့ၢ်ဒီးအဂ့ၤဒိၣ်န့ၢ်အလီၢ်ဒံးနီၤ, ယတၢ်သံကွၢ်လၢကတၢၢ်တဖျၢၣ်န့ၣ် ခါဆူညါနတၢ်တိာ်ပာ်အိၣ်ဒ်လဲၣ်, business မ့ၢ်ဂ့ၤ ဘၣ်ဃးဒီး ဟံၣ်ဖိဃီဖိမ့ၢ်ဂ့ၤ ဘၣ်ဃးဒီးချံဖိမ့ၢ်ဂ့ၤ. ဒ်သိးယၤန့ၣ် မ့မ့ၢ် စဲန့ၣ်မ့ၢ်နီၤ ယအဲၣ်ဒိးမၢ เขาเรียกว่าอะไรนะ franchise ขยายสาขาเนาะ မၢဒ်သိး ကံၢ်မဲသ့ၣ်ဘီကီးသ့ၣ်တၢ် customer လၢအအိၣ်ကံၢ်မဲဘီကီးန့ၣ် အအိၣ်ဒီဒူၣ်ညါက့ၤမး ဝဲဒီး လၢအဘၣ်သးမၢစဲအိၣ်ဖဲန့ၣ်န့ၣ် အိၣ်က့ၤမး ဒ်သိးယအိၣ်မဲၢ်ဆီးတခါ next step ဒီး ကအိၣ်လၢဝဲဒၣ် เชียงใหม่ အိၣ်လၢဘီကီးန့ၣ်မး ယဆိကမိၣ်မုၢ်တနံၤဘၣ်ဒီး အဝဲ control စးမ့ၢ်သ့ဒီး ယဲဟီဒုး family မး family ဒီး ဖိခွါသ့ၣ် ပကဟ့ၣ်လီၤအ time အါတစဲး ဖဲန့ၣ်အီၤဒီး ပ plan ဒ်သိးယ plan ယတၢ်မၤဒီးယဖိန့ၣ်မးနီၤ, ယမၤတၢ်ဖဲတဖဲအံၤ ဝံၤဒီး တုၤလၢဝဲဒၣ် ဖဲ 5 နၣ်ရံၣ်ဝံၤဒီး ယကအိၣ်ဒီးယဖိ แบบ full time န့ၣ်မး, ဘၣ်ဝဲဝဲန့ၣ် မ့ၢ်အိၣ်ဘၣ်ဒီးဖိဝဲဒီး ယတူၢ်ဘၣ် แบบ ယ รู้สึกผิด န့ၣ် ယခဲလၢာ်တစဲးတစဲးန့ၣ်မး, မ့မ့ၢ်ချံဖိဒီး fashion show န့ၣ် ယအဲၣ်ဒိးမၤထီၣ်မး ဘၣ်ဒ်လဲၣ်ဒ်သိး Karen fashion န့ၣ် ပညီလၢမၤဝဲ တအဲၣ်အိၣ်ဒံးဘၣ်နီၤ, ယဆိကမိၣ်ယမ့ၢ်မၤဝံၤဒီး ယမ့ၢ်ဟးဃု designer လၢအဝဲ အ ความสามารถ အိၣ်အါအါနီၤ, တမ့ၢ်ဒၣ် passion ของ ချံဖိန့ၣ် ก็คือ ယဘၣ်သးမၢလဲၤလၢ Paris Fashion Week မ့ၢ် ယတူၢ်တၢ်န့ၣ် တၢ်ပညိ တၢ်ပညိ နီၢ်နီၢ်န့ၣ် ပကွဲးပှၤလဲၤအိၣ်လံနီၤ, ပကွဲးအိၣ်လံ တမ့ၢ်ဒၣ်ယဆိကမိၣ်သးယတ ready ခဲလၢာ်ဒံးဘၣ်, မုၢ်တနံၤလၢ แบบว่า အလဲၤကဒီး step န့ၣ် ယဆိကမိၣ် ယကလဲၤ မဟိတနံၣ်န့ၣ် အကဲ ครั้งแรก ครั้งที่สอง ယသ့ၣ်ညါမဟိတနံၣ် ယကစၢ်တဟဲက့ၤဘၣ်ဘၣ် ဘၣ်ဆၣ်ယထံၣ်လၢ online န့ၣ် ဒီဒူၣ် congratulations. Thank you. နမၤတၢ်တိာ်ပာ်ဝဲဒ်လဲၣ်. ဒ်သိးလီၤ. ယဆၢမုၢ်လၢ်လၢ ဒ့ဖိဖိခုဒီးဒ့မုၣ်ဘံက မၤဒ်သိးတၢ်တိာ်ပာ်အိၣ်အသိးန့ၣ် ကလဲၤထီၣ်လဲၤထီမ့ၢ်နီၤ, ကကဲထီၣ်ညီဒၣ်ဝဲ လၢအဆိအချ့နီၤ, ပဆၢမုၢ်လၢ် အခါခဲတမံၤန့ၣ် ပှၤလၢ successful ကိးဂၤဒဲးန့ၣ် တမ့ၢ်လၢ နံၣ်ညီအဝဲလၢတၢ်လီၢ်ခံန့ၣ် ဘၣ်ထဲးဂံၢ်ထဲးဘါကိးဂၤဒဲးလီၤ. အဃိန့ၣ် အရ့ဒိၣ်ကတၢၢ်န့ၣ် တၢ်သးဆူၣ် တၢ်သးဆူၣ် တၢ်အဲၣ်တၢ်ဖံးတၢ်မၤ ဘျီန့ၣ် အခါခဲတမံၤလၢယအဲၣ်ဒိးတဲန့ၣ် ပှၤလၢ successful န့ၣ် အါတက့ၢ်ပှၤဆိကမိၣ်လၢ အဝဲဒၣ် အဝဲသ့ၣ်န့ၣ် အဲၣ်လီၤထဲအသး မ့မ့ၢ်ဘၣ်န့ၣ် ပှၤကဲဒိၣ်န့ၢ်အသးတဂ့ၤဘၣ် ပှၤဆိကမိၣ်န့ၣ်မး. ဘၣ်ဆၣ်သနာ်က့ ပှၤလၢ successful န့ၣ် ခီဖျိလၢ အဝဲသ့ၣ်မၤစၢၤ community အါအဃိန့ၣ် အဝဲသ့ၣ်န့ၣ် successful နီၤ. တမ့ၢ်လၢအဝဲသ့ၣ်ဂုာ်ကျိၣ်ဂုာ်စ့တမ့ၢ်ဘၣ် ခီဖျိလၢ အမၤစၢၤဘၣ်ပှၤအဂၤအါအဃိန့ၣ် တၢ်ဆိၣ်ဂ့ၤဘၣ်အဝဲသ့ၣ်လီၤမးနီၤ. အဃိန့ၣ် အဝဲသ့ၣ် successful လၢတၢ်ဂ့ၢ်အဃိန့ၣ် လီၤကွၢ်လိနီၤ. တၢ်ဘျုးအိၣ်မူယိယိဖိနီၢ်မ့ၢ် ဒီးဒ့မုၣ်ဘံ ဒီးဒ့ဖိဖိခုလၢချံဖိအ side နီၤ. တၢ်ဘျုး. Bye bye. Bye bye.